ဂီၤနံၤဟါလၢအဂ့ၤ, နၤလၢအဂ့ၤ, တံၤဖိသကိးဖိခဲလၢာ်နီၤ. Happy birthday to me. အဝဲ ယအဲၣ်ဒိးတဲကနီၤ, တၢ်ဂ့ၢ်တၢ်ကျိၤအရ့ဒိၣ်တစဲးဖိ, တၢ်ဂ့ၢ်တၢ်ကျိၤအရ့ဒိၣ်တစဲးဖိ, တၢ်ဂ့ၢ်တၢ်ကျိၤအရ့ဒိၣ်တစဲးဖိဒီး ဘၣ်တဲလီၤ ခိးနၤစဲးဖိနီၤ. အဲၣ်ဒိးစံးဘျုးဘၣ်တံၤဖိသကိးဖိဒီဒူၣ်, ဒီးတနံၤအံၤဒီး တၢ်ဂ့ၢ်တၢ်ကျိၤဟီဒီး ဘၣ်ဃးလၢ ယတၢ်ဂ့ၢ်တၢ်ကျိၤ, ဘၣ်ဃးလၢယတၢ်ဂ့ၢ်တၢ်ကျိၤအဃိန့ၣ် ယကဘၣ်ပာ်ထီၣ်စံးဘဲးတကဲး. ဘၣ်မနုၤန့ၣ် မ့ၢ်တၢ်သးခုဖးဒိၣ်မုၢ်နံၤတနံၤ လၢယတၢ်အိၣ်မူအပူၤ, မ့ၢ်တဲလၢထိဆဲး ထိဆဲးပီးလၢ billion အဝဲ တနံၤဟီဒီး snow ဒီး ဝါပာ်လီၤနီၤ, snow လဲၤလဲၤလီၤနီၤ. အဝဲတံၤသကိးသ့ၣ်နီၤ ကနၣ်စၢၤနီၤ, တၢ်လၢယကတဲဟဲကနၣ်စၢၤ, တံၤသကိးလၢအအဲၣ်ယၤမ့ၢ်ဂ့ၤ, အဆါမ့ၢ်ယၤမ့ၢ်ဂ့ၤ, အအဲၣ်ယၤဒိၣ်မ့ၢ်ဂ့ၤ, အတအဲၣ်ယၤမ့ၢ်ဂ့ၤ, အရ့ဒိၣ်ဧါ. အရ့ဒိၣ်လၢနမ့မ့ၢ်ယပှၤကလုာ် နမ့မ့ၢ်ယသွံၣ်ယထံယဖံးညၣ်ပှၤကညီန့ၣ် အဲၣ်သုကိးဂၤဒဲးလီၤ. သုတဲကမၣ်ယၤဒီးအရ့တဒိၣ်, ယတဲကမၣ်သုဂၤဒီးဝံသးစူၤ. အဃိန့ၣ် ခဲအံၤန့ၣ် ယမၤဝဲဒၣ် live ခံခါ လၢ Facebook Live ဒီး YouTube Live. တၢ်ဂ့ၢ်တၢ်ကျိၤလၢယကတဲဟီန့ၣ် ပှၤဝဲပှဲၤဒီး 50 မး, အါ 18 လီၤ. မ့ၢ်သ့ဒီး share tag ယဲၢ်ဖိနီၤ, မ့ၢ်ပှဲၤလၢ 50 ဘျဲၣ်မး ယကတဲ, မ့ၢ်ပှဲၤလၢ 50 ဘျဲၣ်မး ယကတဲ, တၢ်တခါအံၤဘၣ်တဲ, တတဲတသ့ဘၣ် တၢ်တခါအံၤဘၣ်တဲ. လၢ Facebook ခါန့ၣ် မ့ၢ်သ့န့ၣ် join န့ၢ်တံၤသကိးအဂၤ 50 ဆူဖီခိၣ်, ဘၣ်တဲ, တတဲတသ့ဘၣ်. အါထီၣ်စဲးဖိ ခီအါထီၣ်စဲးဖိဒီး နအိးထီၣ်ခဲအံၤလီၤနီၤ, အိးထီၣ်ခဲအံၤဒုဒီး ကဟဲဝဲသးကါအံၤလီၤ. နီၢ်ကါဒီးတဲတၢ်ဒီး လၢလီၢ်ခံဒီး ကါဟဲလူၤခံချုးဂၤဒီးနီၤဒီး တနံၤအံၤန့ၣ် ယသးလဲၤပှ့ၤန့ၢ်ယတံၤဖိသကိးဖိ တၢ်တခါ မ့တမ့ၢ်တၢ်ပှ့ၤဒိၣ်တဂ့ၤန့ၣ် မ့ၢ်ဒၣ်တၢ်အဲၣ်တၢ်ကွံတၢ်သးအိၣ် လၢသးဒီဖျၢၣ်. အဝဲတနံၤအံၤ ယမံယဖုသ့ၣ်နီၣ်လၢ 12 နၣ်ရံၣ်န့ၣ်, 12 နၣ်ရံၣ် တၢ်သီၣ်တံကျံတံကျံန့ၣ် ပှၤထဲ message သ့ၣ်တဖၣ်န့ၣ် ယကတဲပျးသု, ပှၤထဲ message န့ၣ် နဖးလီၤတထံၣ်ဃီန့ၣ် အမၤသးကလဲၣ်န့ၣ် ယကတဲပျးသု. တဘျီတခီၣ်ဒီး ပဘၣ်တဲလၢ ထံရူၢ်ကီၢ်သဲး politics, တဘျီတခီၣ်ပတဲလၢ religion, တဘျီတခီၣ်ပဘၣ်တဲလၢ social ယဲၢ်. ကါတဆိယကလဲၤပျဲဆိကဲး အဝဲလူၤယၤခံဆိသၢဆိ လူၤယၤခံချုး. အဝဲန့ၣ် ခဲအံၤန့ၣ် ပကတဲကွၢ်လၢ social တကပၤ, လၢ social personal တကပၤ အဝဲခိးကဲနီၤ ယကွၢ်ကွၢ်လၢယ Facebook ဘၣ် ကွၢ်ကွၢ်ကွၢ် တၢ်မုၢ်ဆါခီ ဆၢကတီၢ်ခဲအံၤန့ၣ် ယဆိကမိၣ်လၢပကညီဖိလၢကီၢ်ချၢန့ၣ် break time မ့ၢ်နီၤ, ကဘၣ်မ့ၢ်လၢ break time အဝဲ 12 နၣ်ရံၣ်တီတီန့ၣ် အဝဲသ့ၣ်အိၣ်ဘှံးအိၣ်သါ And then I miss you too. ဝါဖီ I miss you too. မ့ၢ်လၢ YouTube ယကွၢ်မံၤတဖျါ ဘၣ်ကွၢ်ကလဲၣ်န့ၣ် ထံဖိသကိးဖိသ့ၣ်, ကဲ, ပကတဲလီၤ, ပကတဲလီၤ, ဒီးပဆိကမိၣ်လၢပတဲဘ့ၣ်ဝံၤဘျီဒီး တၢ်ကစီၣ်လၢ အဝဲကဟဲလၢခံဒီး ကကွၢ်ကဟဲလၢခံမ့ၢ်ဧါ. တၢ်လၢယအဲၣ်ဒိးတဲအီၤန့ၣ် လၢမ့ၢ်နၢ်ကၢၢ်န့ၣ် ယပာ်သူၣ်ပာ်သး ယကစၢ်မးန့ၣ် ယတပာ်သူၣ်ပာ်သးဒ်န့ၣ်ဘၣ်. မ့ၢ်တထံၣ်ဃီ ယဖုသ့ၣ်နီၣ်တထံၣ်ဃီန့ၣ် ယကွၢ်လီၤ Messenger တဖၣ်န့ၣ် အတဲဝဲဒ်လဲၣ်သုသ့ၣ်ညါ အတဲဝဲဒၣ် အကိးဝဲလၢကၠီတနီၤ, တံတနီၤ, ဒ့ခွါတနီၤ, ဖိဒိၣ်တနီၤ, သရၣ်တနီၤ, အိၣ်ယဲၢ်ခါနီၤ, အတဲဝဲဒၣ် Happy birthday တဲဝဲ, ပှၤတကျါန့ၣ်သ့ၣ်ညါ birthday ကနၤနၤ, ဘျီဒီး Happy birthday တဲယၤလၢ Happy birthday ဒီး okay ယသးခုဒိၣ်မးလၢအဝဲသ့ၣ်သ့ၣ်တဖၣ် သ့ၣ်ညါဝဲဒၣ်ယ birthday မ့ၢ်ဝဲဒၣ်ယနံၣ်ဖျၢၣ်ဆၢက့ၤမုၢ်နံၤ, ပှဲၤဒီးပှဲၤနံၤပှဲၤနံၤဒ်သုကွၢ်လၢ Facebook န့ၣ်အဖျါလီၤ. ဒီး မ့မ့ၢ်က့ၤကွၢ်လၢသးနံၣ်ဒ်ခဲအံၤဒ် ဘၣ်လၢမုၢ်ထူၣ်ပှၢ် 12 နၣ်ရံၣ်ပီၣ်နၤ, ဒီးယ live လီၤခဲန့ၣ် ယ live လီၤလၢ 12 နၣ်ရံၣ်တီတီက့ၤလီၤ. ဒီးသးနံၤန့ၣ် 12 နၣ်ရံၣ်ပှဲၤပှဲၤလီၤ မုၢ်ထူၣ်ပှၢ်. အဃိန့ၣ် ယအဲၣ်ဒိးတဲတဂၢၢ်လီၤ တံၤဖိသကိးဖိခဲလၢာ်နီၤ, ဖဲယဟဲတုၤလၢယတၢ်မၤလီၢ်ဒီး ယတၢ်မၤလီၢ်စ့ၢ်ကီး ယတပာ်သူၣ်ပာ်သး ယတၢ်မၤလီၢ်န့ၣ် ယဆိကမိၣ်လၢတၢ်မၤလီၢ် manager မ့ၢ် supervisor သ့ၣ်တဖၣ်ကတဲလီၤသး တုၤမ့ၢ်ယနုာ်လီၤလၢတၢ်မၤလီၢ်န့ၣ် ပှၤတဲယၤ happy birthday ကိးဂၤတနီၤနီၤ ယတသ့ၣ်ညါအီၤ. တၢ်မၤလီၢ်ဒီးပှၤအိၣ်လၢ 300 400 ဒီးပှၤမၤလၢရူမ့ၢ်နီၤ, ရူယါပှၤအိၣ်လၢတဂၤကစၢ်ခါတဂၤကစၢ်, အတဲယၤ happy birthday ကိးဂၤဒဲးဘျီန့ၣ် ယလီၤကမၢမး အဃိလၢ ယဆိကမိၣ်လၢ ပှၤတနီၤနီၤန့ၣ် အတသ့ၣ်ညါ ယဆိကမိၣ်ကဘၣ်မ့ၢ်ပှၤဘၣ်မူဘၣ်ဒါလၢ birthday တဂၤဂၤ ကဆှၢဝဲဒၣ် ယ birthday ဆှၢဝဲသ့ၣ်အီၤဒီး အဝဲသ့ၣ်တဲယၤ happy birthday လီၤမး. အဝဲယသးခု, ယသးခုဘျီ ယကဘၣ်ဟ့ၣ်ဆၢယတၢ်ကလဲၣ် ယဟ့ၣ်တဘၣ်လီၤ. ယမိၣ်သးဟ့ၣ်ဆၢက့ၤ happy birthday ဝဲတဲကျါန့ၣ် အဃိန့ၣ်န့ၣ် ယကဘၣ်မၤ live လီၤ ကျဲအိၣ်အဂၤရိၤနီတဘိလၢၤဘၣ်. အဃိယအဲၣ်ဒိးတဲဝဲဒၣ်တံၤဖိသကိးဖိသ့ၣ်တဖၣ် လၢသုအဲၣ်ယၤကွံယၤ ဒီးသုဟ့ၣ်ဘါယွၤတဘိယူၢ်ဃီလီၤနီၤ. ယမၤလၢမုၢ်ကမဲဖိဃဲမ့ၢ်ဂ့ၤ, လၢထံရူၢ်ကီၢ်သဲးသိၣ်ဒူမ့ၢ်ဂ့ၤ, ဖဲယတဲတဘျီလၢ်လၢ် သုဆီၣ်ထွဲတၢ်တိစၢၤမၤစၢၤ သုဟ့ၣ်ဂံၢ်ဘါယၤတနီၤ မ့ၢ်တဟ့ၣ်ဂံၢ်ဘါ ထုကဖၣ်လၢယဂီၢ်, မ့ၢ်တထုကဖၣ်လၢယဂီၢ် သူၣ်သးဆၢလၢယဂီၢ်, မ့ၢ်တသူၣ်သးဆၢလၢယဂီၢ်န့ၣ် ကတိၤဟ့ၣ်ဂံၢ်ဘါယၤ. အဃိန့ၣ် ဖဲယတၢ်အိၣ်ဖျဲၣ်ဆၢက့ၤမုၢ်တနံၤ ယအဲၣ်ဒိးတဲသုလၢ တၢ်ဘျုးတၢ်ဘျုး ယွၤဆိၣ်ဂ့ၤသုကိးဂၤဒဲး, ဒ်ယအိၣ်မူဘၣ်မုာ်မုာ်ခုၣ်အသိးန့ၣ် သုကအိၣ်ဘၣ်မုာ်မုာ်ခုၣ်ခုၣ်, ဒ်ပတံၤဖိသကိးဖိအိၣ်အသိးန့ၣ် သုဝဲသုတံၤဖိသကိးဖိကအိၣ်စ့ၢ်ကီး, ဒ်ပှၤအဲၣ်ပှၤအသိးန့ၣ် ပှၤကအဲၣ်သုစ့ၢ်ကီး. ဒီးတၢ်လၢပကတဲန့ၣ် တံၤသကိးလၢဟီၣ်ခိၣ်ချၢတဖျၢၣ်န့ၣ် ယအဲၣ်ဒိးတဲလၢယနံၤအိၣ်ဖျဲၣ်ဆၢက့ၤမုၢ်တနံၤ ယအဲၣ်ဒိးတဲကလီၤ. မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ, ယဟဲကၠီၣ်န့ၢ်သုတၢ်အီၣ်ကုၢ်အီပှဲၤ, တၢ်လၢတၢ်ပှဲၤ, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, မ့ၢ်တမၤဘၣ်န့ၣ်ဂ့ၤ အီၣ်ဘၣ်ဒိၣ်ဒိၣ်, မ့ၢ်တမၤန့ၣ်ဂ့ၤ အီၣ်ဘၣ်ဒိၣ်ဒိၣ်, ဒီးတၢ်ခဲလၢာ်ခဲဆ့လၢသုမၤသ့ၣ်တဖၣ်န့ၣ် သုကအီၣ်ကုၢ်အီပှဲၤ, ဒီးသုတၢ်မုၢ်လၢ်လၢမုၢ်တနံၤပကအိၣ်ဒီးထံကီၢ်န့ၣ် ကအိၣ်ဝဲ, အဝဲန့ၣ်မ့ၢ်တၢ်ဆၢဂ့ၤဆၢဝါတခါ, ဒီးအဂၤတခါဃီန့ၣ် ပကဲထီၣ်ပှၤကညီတဂၤန့ၣ် တၢ်ကတိၤလၢယအဲၣ်ဒိးတဲတ့ၢ်တထံၣ် လၢယတၢ်အိၣ်မူယကၠီၣ်ခီနီၤ, ယၤန့ၣ် ယတၢ်အိၣ်မူန့ၣ် ယလဲၤခီဖျိဘၣ်တၢ်ကီတၢ်ခဲဒိၣ်မး စးလၢလီၢ်ဆံးဆံးန့ၣ် ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်ကွၢ်ဆၢၣ်မဲာ်ဒီးဟံၣ်ဖိဃီဖိဒ်သိး ပပၢ်န့ၣ်ကဲတၢ်ပၢၢ်ဆၢ, ပပၢ်န့ၣ်ကဲတၢ်ပၢၢ်ဆၢဒီး ပပၢ်လၢတၢ်မဲာ်ညါ ပမိၢ်ဘၣ်အိၣ်ဖှီၣ်အီၣ်ယာ်, ဘၣ်အိၣ်လၢမဲာ်ထံမဲာ်နိ မုၢ်တနံၤလၢပပၢ်သံဝံၤလၢတၢ်ဒုးပျီဒီး ပမိၢ်ဘၣ်ကဲဒီးမုၢ်ကမဲစ့ၢ်ကီးန့ၣ် မ့ၢ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် တၢ်လၢယသးပ့ၤနီၣ်တသ့အိၣ်တဘျီ, ယလဲၤဟးလၢပှၤဒၢးတဖျၢၣ်, ယလဲၤဟးလၢပှၤဒၢးတဖျၢၣ်ဒီး ဖဲန့ၣ်ယဆံးလီၤ ဖဲန့ၣ်ယကအိၣ်လီၤနံၣ် 10 ဘျဲၣ်လၢ်သု ယလဲၤထံၣ်လၢပှၤတဂၤန့ၣ် အဖီဒီးအဖိညၣ်ဒၢမး, တၢ်လၢညၣ်ဒၢပဖိသၣ်ဒီး ပတၢ်မိၣ်အီၣ်သးက့ၤ ဒီးပမိၢ်အီၣ်စၢၤလီၤ ပှၤမ့ၢ်ကိၢ်ဃိဒီးသိဒီးအံသၣ်ဆိကမိၣ် အီၣ်စၢၤပှၤလီၤကၢ်န့ၣ်လီၤ. ဒီးသဒီၣ်အုၣ်နာ်က့န့ၣ် ပမိၢ်ကးဃံလီၤဝဲလၢဝၤခီဘၣ်လိၤ, ပမိၢ်ကးဃံလၢဝၤခီဘၣ်လိၤဘျီဒီး ပမိၢ်စံၣ်လီၤကရဲဒီးအံသၣ်ဆိကမိၣ်ဒီးဒီအီၣ်လီၤပှၤကၢ်န့ၣ်လီၤ. အဃိန့ၣ်ဒီး ပအိၣ်မူဘၣ်တၢ်နးတၢ်ဖှီၣ်တၢ်ကီတၢ်ခဲကၢ်န့ၣ်ဒီး ပဖိပလံၤလၢခံတစိၤန့ၣ် ပအဲၣ်ဒိးမၢအိၣ်ကၢ်န့ၣ် ပတမၢဘၣ်, ပတအဲၣ်ဒိးမၢဘၣ်နီၤ. အဃိန့ၣ် ယလဲၤလၢပှၤဒၢးတဖျၢၣ်လီၤ ယထံၣ်လၢအဖီဒီးအဖိညၣ်ဒၢမး, ယမိၢ်သးအီၣ်ယကသံတဲနၤ, အနမူဘၣ်ဃီယၤန့ၣ် ယမိၢ်သးအီၣ်ယကသံလီၤ. ဘၣ်ဆၣ်နာ်က့ဒီး ယက့ၤလၢယမိၢ်, ယက့ၤဘျီယတဲမိၢ်ဖီဒီးဂီၤယၤညၣ်ဒၢဖျၢၣ်န့ၣ်မး, ဖဲန့ၣ်တၢ်ဂၢၢ်ရၢ် ဘၣ်သ့ၣ်သ့ၣ်ယမိၢ်န့ၣ်ကနီၣ်ဒံးဝဲ, ယဲယတသးပ့ၤနီၣ်ဘၣ် တၢ်တခါန့ၣ်န့ၣ် ယဆ့ၣ်နီၤလၢဖးကွၢ်ခိၣ်န့ၣ် ပှၤကစၢၢ်ခိၣ်ယၤ ပအိၣ်လၢကစၢၢ်ခိၣ်ကလိကျါလၢထံးခံကၠီၤထၣ်လၢနံၣ်ကါဒီးတၢ်ဂၢၢ်ဟဲခွါ, နဘၣ်ဆူမုၢ်န့ၣ် နဘၣ်ပှၤဆ့ၣ်နီၤလၢဖိသၣ်န့ၣ် အါတက့ၢ်ဆ့ၣ်နီၤလၢဖးကွၢ်ခိၣ်ကိးဂၤလီၤ, ဒံးချံလီၤကဲကဲဒီးဖးဆါ, နကွၢ်ဂ့ၤဝဲန့ၣ်, အယမိၢ်တဲက့တအိၣ်ဘၣ်, ပှၤယမိၢ်တဲက့တအိၣ်လီၤ ယသးတမုာ်ဝဲနၤ တၢ်အံၤဒုး, ယမိၢ်သးအီၣ်ဒီးယတီဘၣ် ဘျီယတဲယမိၢ်ဝဲဒၣ် နဟဲအိၣ်ဖျဲၣ်လီၤယၤဒီး ညၣ်ဒၢဖျၢၣ်မး ပှ့ၤဒီးယၤဘၣ်တနံၤလၢၤဘၣ်ဒီး မ့ၢ်သံန့ၣ်သးတဟးသၢ ဒီးခိးကိးလီၤဝံၤ, ယမိၢ်သးသံမး ဖဲန့ၣ်ဆၢကတီၢ်န့ၣ် မိၢ်သးသံ, မ့ၢ်သံဒီးသးတဟးဒီးညၣ်ဒၢတဖျၢၣ်လီၤ ပမိၢ်ပှ့ၤဒီးဝဲတနံၤဒီး မ့ၢ်သံန့ၣ်သး ဘျီဒီး ပမၤကလဲၣ်န့ၣ် ဒ်သိးပကအီၣ်ဘၣ်အဂီၢ်န့ၣ် ပမၤကလဲၣ် ပဟးဝံန့ၢ်ပှၤထံန့ၣ်ဧၢ, ပှၤသူၣ်က့သးပှၢ်လၢအသးကညီၤပှၤအိၣ်ဒီး ပကဲမုၣ်ကမဲဖိဃဲဖိလံၤ ပနၢ်အိၣ်ဖှီၣ်လီၤဒီး သးကညီၤပှၤအိၣ်ဒီဒူၣ်သူၣ်က့သးပှၢ်ကျါန့ၣ် ပဝံန့ၢ်အထံ, ပလဲၤစံၣ်န့ၢ်အစုဒ့ခီၣ်ဒ့, ပယီၤ အီၣ်ဘၣ်ဂီၢ်မ့ၢ်တမီ, ပမၤကန့ၣ်, ဒီးပတၢ်အိၣ်မူန့ၣ် ပနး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 တဘိယူၢ်ဃီလီၤ. နးတုၤလၢဘၣ်ဟးထီၣ်ဖျိလၢကီၢ်ချၢလီၤ. ပတဲလၢတၢ်အိၣ်မူနၤ အဃိန့ၣ်ဒီး တၢ်ကီတၢ်ခဲလၢပလဲၤခီဖျိသ့ၣ်တဖၣ်န့ၣ် ယအဲၣ်ဒိးတဲလၢဖိမုၣ်ဖိခွါလၢခံတစိၤန့ၣ် ပတလီၢ်ကီလၢအကဲဘၣ်တၢ်ကီတၢ်ခဲဒ်သိးပှၤဘၣ်, ဘၣ်နးဘၣ်ဖှီၣ်ဒ်သိးပှၤဘၣ်, အဃိပသိၣ်ပတဲ နဖိဧါဒီးယဖိလီၤ ယဖိဧါနဖိလီၤ ပသိၣ်ပတဲ, ဟဲလၢထံဂၤကီၢ်ဂၤန့ၣ် မၤလိတၢ်ဆူၣ်ဆူၣ် မၤလိန့ၢ်တၢ်ပတီၢ်မ့ၢ်ထီ မၤလိမၤန့ၢ်တၢ်ဖံးတၢ်မၤလၢအပတီၢ်အိၣ်, ဝံၤဘျီဒီးက့ၤမၤစၢၤ သုတံၤဖိသကိးဖိ လံၤဖိပှၢ်ဖိလၢအိၣ်တ့ၢ်န့ၣ်, သုတံၤဖိသကိးဖိ သုဒိးဖုသဝီအိၣ်လၢအိၣ်တ့ၢ်ကီၢ်သူလ့ၤပူၤန့ၣ် က့ၤမၤစၢၤအီၤ, နက့ၤမၤစၢၤအီၤဒီနံၣ်မ့ၢ်တသ့အီၤန့ၣ် တလါတလါမ့ၢ်တသ့အီၤတနွံ, က့ၤပျးမဲာ်ပျးနါ က့ၤကတိၤဟ့ၣ်ဘါ က့ၤလဲၤတဲပျးအီၤနတၢ်လဲၤခီဖျိ အဝဲသ့ၣ်အသးဝဲမုာ်န့ၣ်, ပှၤတဂၤလၢအသးဝဲမုာ်န့ၣ် တလိၣ်ကျိၣ်လိၣ်စ့ဘၣ်အံၤတနၤ, ထဲလၢအသးမ့ၢ်ဖှံဒီးအသးမ့ၢ်မုာ်န့ၣ် တလိၣ်ကျိၣ်လိၣ်စ့ဘၣ် တၢ်လဲၤထီၣ်လဲၤထီလီၤ. ဒ်န့ၣ်အသိးလၢ ယတၢ်အိၣ်မူန့ၣ် လၢယအိၣ်မူဟီန့ၣ် ယအဲၣ်ဒိးတဲပျး ယတၢ်အိၣ်မူန့ၣ် တဘျီတခီၣ်န့ၣ် ပှၤကထံၣ်လၢအကမၣ်မ့ၢ်အဘၣ်ဒ်တသ့ၣ်ညါဘၣ်. ယညါစၢ်ခါဒ်ဒီး ပှၤကထံၣ်လၢအကမၣ်လီၤ. ပှၤတၢ်အိၣ်မူလၢညါခီဒီး တဂ့ၤတဝါမနုၤမတၤအိၣ်, ဘၣ်ဆၣ်န့ၣ်န့ၣ် အဂ့ၤအိၣ်စ့ၢ်ကီး ပဒိၣ်ထီၣ်သီဂၤဒ်ဒီး ကတဂ့ၤဘၣ်ကဲဃဲ အီသံးအီဂၤလံနိပၢ်တိ ပိာ်ကျိပိာ်ကျဲဒ်အိၣ်ဝဲ, တၢ်ခါန့ၣ်မ့ၢ်ဒၣ်ပမ့ၢ်ပှၤဟီၣ်ခိၣ်ဖိဒီး ပအဲၣ်လဲၤခီဖျိကွၢ် ဒီးပန့ၢ်စ့ၢ်ကီးတုၤလၢ certificate, ပှၤတဲဝဲဒၣ် နမ့ၢ်ဂ့ၤဂ့ၤလၢနန့ၢ် certificate, နမ့ၢ်ဂ့ၤန့ၣ်ဂ့ၤတုၤလၢနန့ၢ် certificate တုၤလၢပှၤကွဲးနီၣ်နမံၤသ့, ဒီးနမ့ၢ်အၢအၢတုၤလၢပှၤကွဲးနီၣ်နမံၤသ့, ဒ်န့ၣ် ဂ့ၤကဲကဲတဂ့ၤကဲကဲန့ၣ် အန့ၣ်န့ၣ်တပ့ၤဘၣ်. အဃိန့ၣ်ဒီး ဖဲပတဂ့ၤပအၢပသီပ နါလံဖးတိအဆၢကတီၢ်န့ၣ် ပန့ၢ်စ့ၢ်ကီးလံာ်သး certificate စ့ၢ်ကီး လၢကီၢ်ရ့ၣ်အပတီၢ်မ့ၢ်ဂ့ၤ လၢလီၢ်ခၢၣ်သးပတီၢ်န့ၣ် ပန့ၢ်လီၤ. ဒီးဒ်န့ၣ်အသိး ထဲတုၤလၢပဂ့ၤ ပမၤလိန့ၢ်တၢ်ဒီး အကဲဘျုးကဲဖှိၣ်လၢပပှၤကလုာ်အဂီၢ်ဘျီဒီး ပန့ၢ်စ့ၢ်ကီးလံာ်သး certificate ဒ်သိးတၢ်ကတိၤဒိၣ် ဒ်သိးမ့ၢ်ဝဲဒၣ်ဖျိးစိအတၢ်ကျါ ပဒိးန့ၢ်ဘၣ်စ့ၢ်ကီး. အဃိန့ၣ်န့ၣ် တၢ်ခဲလၢာ်လၢပလဲၤခီဖျိန့ၣ် အကဲတၢ်မၤလိ, ဒီးတၢ်မၤလိသ့ၣ်တဖၣ်န့ၣ် သးပ့ၤနီၣ်တဂ့ၤ နဘၣ်က့ၤသိၣ်က့ၤဖိလံၤလၢခံတစိၤ. အဃိန့ၣ် ဖိလံၤလၢခံသ့ၣ်တဖၣ်န့ၣ် ယလီၢ်ကီရၢ မ့ၢ်ဟဲလၢကီၢ်ချၢကျါန့ၣ် ဟဲလၢကီၢ်ဖဲလဲၣ်တဘ့ၣ်လီၤ. ဖိလံၤလၢမ့ၢ်ဟဲလၢကီၢ်ချၢသ့ၣ်တဖၣ်န့ၣ် ယလီၢ်ကီဒိၣ်မးလၢ အဝဲသ့ၣ်တဖၣ်အတၢ်ကူၣ်ဘၣ်ကူၣ်သ့ နကဘၣ်မၤလိန့ၢ် နဟဲအိၣ်လၢထံကီၢ်လဲၤထီၣ်လဲၤထီန့ၣ် နကဘၣ်မၤလိန့ၢ်တၢ်ကူၣ်ဘၣ်ကူၣ်သ့အါအါလီၤ. အနံၤမးနပှၤကလုာ်န့ၣ် ပှၤတဆိကမိၣ်ဆံးဘၣ်. အနံၤမးနပှၤကလုာ်န့ၣ် ကဒိၣ်ထီၣ်ပတီၢ်ထီလီၤ. နအိၣ်လၢပှၤကလုာ်အဂၤ နမ့ၢ်ပှၤကညီ နဖျဲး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  နမ့ၢ်တက့ၤမၤစၢၤနပှၤကလုာ် နမ့ၢ်တဟ့ၣ်ဂံၢ်ဘါနပှၤကလုာ်န့ၣ် ပှၤကွၢ်လီၤနၤဘျါလီၤ. ဒီး ခီဒံးကီယတၢ်အံၤဒီး ပှၤကွၢ်လီၤနၤဘျါလီၤ. အဃိန့ၣ်ဒီး တဲဘၣ်စၢၤပှဲၤန့ၣ်လီၤ ဆိကမိၣ်ဒီးပှၤကူၣ်ဘၣ်ကူၣ်သ့ပှၤနၢ်ပၢၢ်လီၤနီၤ. အဃိန့ၣ်လၢယ birthday ဘျီန့ၣ် ယအဲၣ်ဒိးတဲတၢ်လၢယတၢ်အိၣ်မူန့ၣ် ယသူအီၤ လၢဝဲဆဲးသၢခါ တၢတခါန့ၣ် ယၤန့ၣ် ပှၤမ့ၢ်တဲဆါယၤဖဲလဲၣ်တဲဆါ ပှၤမ့ၢ်မၤဆါယၤဖဲလဲၣ်မၤဆါ ယတတဲကမၣ်အီၤဘၣ်. ယတစၢဃာ်တၢ်ကမၣ်ဘၣ်. ယပျၢ်ကွံာ်အတၢ်ကမၣ် လၢ 24 နၣ်ရံၣ်ဘျီဃီယပျၢ် မ်တမံၤထဲတမံၤလၢယမ့ၢ်တတဲဘၣ်တၢ်ဒီး ယမ့ၢ်တတိဒီးကျဲကျိဘၣ်ဒီး အိၣ်ဒ်န့ၣ်လီၤ. ယအိၣ်ကန့ၣ်လီၤ. ဘၣ်ဆၣ်န့ၣ်အတၢ်ကမၣ်ယတစၢဃာ်ဘၣ်. လၢဝဲတစၢဃာ်နီတဘျီဘၣ်. ယသ့ၣ်ညါပှၤဝဲယၤမၤတၢ်ကမၣ် အမၤဆါယၤ မၤဘၣ်ဒိယၤ မၤဘၣ်ဒိ family မၤဟးဂီၤဟံၣ်ဖိဃီဖိ ဘၣ်ဆၣ်န့ၣ် တၢ်ကတိၤအၢသီလၢယထးခိၣ်လၢယကဟးထီၣ်လၢယတဲကမၣ် ယတတဲဘၣ်. ယတစၢဃာ်တၢ်ကမၣ်ဘၣ်. နာ်က့ ယမ့ၢ်တထံၣ်ယုၢ်နာ်က့ဒီး ယမ့ၢ်တတဲဒီး ယတတဲဘၣ်လီၤ. တၢတထံၣ် ခံထံၣ်တထံၣ်ဟီန့ၣ် ယတၢ်အိၣ်မူန့ၣ် ယပာ်လီၤသးတခါလၢ ပှၤမ့ၢ်တဲယဂ့ၤ ပှၤမ့ၢ်တဲဟးဂီၤယၤဖဲလဲၣ်တဲတဲ ပှၤမ့ၢ်တဲအၢသီယၤဖဲလဲၣ်တဲတဲ ယမ့ၢ်နၢ်ဟူနၢ်မၤ ယပာ်မၤယသးလၢယတနၢ်ဟူဘၣ်. ယမ့ၢ်သ့ၣ်ညါန့ၣ် ယတဲလၢယတသ့ၣ်ညါဘၣ်. ဒီးပှၤမ့ၢ်ထဲးယၤ message လၢအဒ်လဲၣ်ဒ်လဲၣ်ကျဲန့ၣ် ယက့ၤကွၢ်လၢယပျံၤဘၣ်သ့အလီၢ် ယပျံၤဘၣ်. ယပျံၤဘၣ်မ့ၢ်တသ့အလီၢ်န့ၣ် ယတပျံၤဘၣ်ဒီးယအိၣ်ကန့ၣ် ဒီးယပာ်မၤဒ်သိးယတသ့ၣ်ညါဘၣ် ယတထံၣ်ဘၣ်. ဒီးလၢလီၢ်ခံတထံၣ်အီၤန့ၣ် ယတၢ်အိၣ်မူလၢလီၢ်ခံတထံၣ် ယမ့ၢ်ပှၤလၢအဆံးကတၢၢ် ထီဘိယပာ်လီၤသး ယမ့ၢ်ပှၤအဆံးကတၢၢ်လီၤ. ယတမ့ၢ်ပှၤဒိၣ်နီတဘျီဘၣ်. ယကတိၤတၢ်တဘျီတခီၣ်ဒီး ကသီၣ်ဒိၣ်ဝဲ ဘၣ်ဆၣ်ယမိၢ်ပှၢ်ဆံးလီၤ. ယမိၢ်ပှၢ်ဆံး ယသးဆံး ဘၣ်မနုၤလဲၣ်န့ၣ် မ့ၢ်တဲတၢ်ကတိၤလၢဟီၣ်ခိၣ်တဖျၢၣ်အံၤအဖီခိၣ် ဖဲယအိၣ်မူလၢဟီၣ်ခိၣ်တဖျၢၣ်အဖီခိၣ်ဆၢကတီၢ်န့ၣ် ယမ့မ့ၢ်မတၤမတၤဂ့ၤဂ့ၤ ယပာ်သးလၢ ယမ့ၢ်ပှၤဆံးကတၢၢ်လၢပှၤကျါလီၤ. ဆံးလီၤ, တဒိၣ်ဘၣ်. ယဆံးကတၢၢ်ပှၤကျါလီၤ. ယတသ့တဘၣ်တၢ်နီတမံၤဘၣ်. ယပာ်ယပာ်ဘၣ်လၢယပှၤကလုာ်လီၤ. ယမၤသးတၢ်ကရၢကရိတခါဂ့ၤတခါဂ့ၤတက့ၢ်န့ၣ် ယမ့မ့ၢ်ပှၤဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ယပာ်ယသးလၢ ယမ့ၢ်ပှၤဆံးလီၤ. ယတံၤသကိးမ့ၢ်တအိၣ်န့ၣ် ယမၤတၢ်တသ့နီတမံၤဘၣ်. ပှၤလၢဟ့ၣ်ဂံၢ်ဘါယၤမ့ၢ်တအိၣ်န့ၣ် ယမၤတသ့နီတဘၣ်. ပှၤလၢအကတိၤဒိၣ်ယၤမ့ၢ်တအိၣ်န့ၣ် ယသးဖှံတသ့ဘၣ်. အဃိန့ၣ်လၢယ date ယတၢ်အိၣ်ဖျဲၣ်ဆၢခံတဘျီန့ၣ် ယထံၣ်ဘၣ်တံၤဖိသကိးဖိလၢ 12 နၣ်ရံၣ် 1 နၣ်ရံၣ်ကျါ ထဲ message happy birthday happy birthday န့ၣ် ယတံၤဖိသကိးဖိသ့ၣ်တဖၣ် ယတဲသုတၢ်ဘျုးလီၤ. ယွၤဆိၣ်ဂ့ၤသု သုမၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် အီၣ်ကုၢ်အီပှဲၤ ဒီးထဲတခါလီၤ လၢယတဲဆၢဘၣ်သုခဲလၢာ်ဘၣ်န့ၣ်ဒီး ယတဲလီၤတဘျီဃီလၢသးကစီၣ်လၢ live ကဲလီၤ. ဆၢဂ့ၤဆၢဝါသု ဒ်ယလဲၤခီဖျိယနံၣ်အိၣ်ဖျဲၣ်ဆၢက့ၤပှဲၤဒီးသးခုအသိး သုဝဲစ့ၢ်ကီး သုကလဲၤခီဖျိအသုတၢ်အိၣ်ဖျဲၣ်နံၣ်အိၣ်ဖျဲၣ်ဆၢက့ၤ ဒ်သိးယၤအသိးန့ၣ်မ့ၢ်တၢ် ဆၢဂ့ၤဆၢဝါသု ပတၢ်မုၢ်လၢ်ဒ်သိး ပတၢ်ပာ်သူၣ်ပာ်သးကဘၣ်မ့ၢ်တၢ်ဒ်သိး ယမ့ၢ်တဲကမၣ်နၤ ယမ့ၢ်ဆိကမၣ်နၤ ယမ့ၢ်ထံၣ်ကမၣ်နၤ ယမ့ၢ်ထံၣ်အၢနၤ မ့ၢ်အိၣ်ဘၣ်ဖဲလၢယသးကံၢ်ပူၤ လၢနတၢ်ဆိကမိၣ်န့ၣ် လၢနတၢ်ဆိကမိၣ်နီၤ မ့ၢ်အိၣ်ဘၣ်ဖဲလၢနသးကံၢ်ပူၤ အအူကွဲၤဒ်ကွဲးယၤတမုာ်ဘၣ် အအူကွဲၤန့ၣ် အသးက့ၣ်လၢယဖီခိၣ် မ့ၢ်အိၣ်ဘၣ်ဖဲန့ၣ် လၢယတၢ်အိၣ်ဖျဲၣ်ဆၢက့ၤလီၤ ယကတဲနၤ ယတသးက့ၣ်သုဘၣ် ယတသးဆါသုနီတဂၤဘၣ် ယအဲၣ်သုလၢသးဒီဖျၢၣ် မ်ထဲတမံၤ ယမ့ၢ်တထံၣ်သု ယမ့ၢ်တတဲတၢ်ဒီးသုနာ်က့ သုတဘၣ်ဆိကမိၣ်လၢ ယသးက့ၣ်သု ယသးဆါသု ယတအဲၣ်သု ယမ့ၢ်ပှၤပှၤသီအတမ့ၢ်ဘၣ်. ယသးဖိန့ၣ် ယိယိဖိ ယပာ်လီၤယသးလၢဟီၣ်ခိၣ်ချၢ ကစၢ်ယွၤတဲ လၢဟီၣ်ခိၣ်ချၢပှၤဂ့ၤတအိၣ်နီတဂၤဘၣ်. ဒီးခံထံၣ်တထံၣ် ယမ့ၢ်တၢ်ဘၣ်တ့ဒ်သိးသုလီၤ. တၢ်အူသမူယၤဒ်သိးသုအူသုလီၤ. ယတၢ်စိတၢ်ကမီၤ ယထူၣ်ယဖျး ယထီထီၣ်သုန့ၣ် တထါတလဲၣ်တအိၣ်ဘၣ်. အဃိန့ၣ် ယမ့ၢ်တၢ်ဆံးကတၢၢ်လၢဟီၣ်ခိၣ်တဘ့ၣ်အဖီခိၣ်, ဒီးယမ့ၢ်သုတံၤသကိးလၢအဂ့ၤလီၤ. ဒီးပကမၤသကိးတၢ်လၢပပှၤကလုာ်အဂီၢ်, ပကမၤသကိးလၢပပှၤကလုာ်အဂီၢ်, မ်တမံၤ ယအဲၣ်ဒိးတဲလၢတနံၤအံၤ ခီဖျိသးလၢမ့ၢ်ဝဲဒၣ် ယနံၣ်အိၣ်ဖျဲၣ်ဆၢက့ၤအဃိန့ၣ်န့ၣ် တၢ်ဂ့ၢ်တၢ်ကျိၤပတတဲထံရူၢ်ကီၢ်သဲးနီတဘၣ်. ထဲတမံၤလီၤ ယအဲၣ်ဒိးထံၣ်သု comment ယ message လၢ happy birthday တဖျၢၣ်ဘၣ်လီၤ. သုမ့ၢ်ထဲန့ၢ်ယ message လၢ happy birthday တဖျၢၣ်န့ၣ် လၢပှဲၤလၢယတၢ်အိၣ်မူလံ. ဒီးယဃ့ကညးလၢ share ကဲဘၣ်ယ birthday တနံၤအံၤ, ထဲယ message happy birthday ယသးခုလၢပှဲၤလံ. ကစၢ်ယွၤအဲၣ်အသိးန့ၣ် ကစၢ်ယွၤအဲၣ်သုလီၤ. ဒီး ဒ်ယဘၣ်ဆိၣ်ဂ့ၤအသိးန့ၣ် သုဝဲသုကဘၣ်ဆိၣ်ဂ့ၤစ့ၢ်ကီးလီၤ. ဒ်ယမၤနၢၤ တၢ်အၢတၢ်သီလၢအပူၤကွံာ်အဒိ, တၢ်အၢတၢ်သီလၢအပူၤကွံာ် ယမ့ၢ်မၤဒီးယမၤနၢၤအသိးန့ၣ် သုဝဲစ့ၢ်ကီးသုကမၤနၢၤတၢ်အၢတၢ်သီခဲလၢာ်, သုကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်ဂ့ၤ, အမၤနၢၤတၢ်အၢဒီးအမၤန့ၢ်တၢ်ဂ့ၤ ဆၢဂ့ၤဆၢဝါသုန့ၣ်, ဆၢဂ့ၤဆၢဝါသုန့ၣ်. အဃိန့ၣ် ပကညီဖိလၢဟီၣ်ခိၣ်ချၢဒီဖျၢၣ် ကညီဖိလၢကီၢ်ချၢလီၤအဲၣ် ကညီဖိလၢကီၢ်ပူၤလီၤအဲၣ်, ဒီးပခိၣ်ပနၢ် တနီၤဒီးကျဲဘၣ် တနီၤကျဲတဘၣ်, တဘၣ်တၢ်နီတမံၤဘၣ်. အရ့ဒိၣ်ကတၢၢ်လၢ နမ့ၢ်ကညီဧါ, မၤကညီတၢ်မၤ, ယမ့ၢ်ကညီ ယကမၤကညီတၢ်မၤ, နမ့ၢ်ကညီကတိၤကညီကျိာ်, ယမ့ၢ်ကညီ ယကတိၤကညီကျိာ်, နမ့ၢ်ကညီ နမ့ၢ်ထံၣ်ပှၤလီၤဒ့လီၤတီၤလၢကျဲပူၤကျဲပာ်မၤစၢၤ, ယံၤဘၣ်. ဒီး ဒ်န့ၣ်အသိး ဖဲနသးကညီၤတၢ် ဖဲနမၤစၢၤန့ၣ် တၢ်သးကညီၤဟဲလီၤ, တၢ်သးကညီၤဟဲလီၤ. ယပလၢၢ်ဘၣ်တဘျီ, ယပလၢၢ်ဘၣ်ဝဲဒၣ်တၢ်သးကညီၤစံးတၢ်န့ၣ်မ့ၢ်တၢ် ယဲန့ၣ်ယတၢ်အိၣ်မူန့ၣ် ယမၤလီဒါစါဒါဒီးကစၢ်ယွၤဘျုးဖးညါ, ဘၣ်ဆၣ်နာ်က့န့ၣ် ယထံၣ်ဘၣ်အံၤလၢ ယမၤနၢၤတၢ်လီၤ. ယမၤနၢၤတၢ်န့ၣ် ဘၣ်အုၣ်သးအိၣ်ဒီဒူၣ်ဝဲ ဘၣ်ဃးလၢကစၢ်ယွၤမၤဂ့ၤ ဘၣ်အုၣ်သးဒီဒူၣ်န့ၣ် အုၣ်တလၢာ်ဘၣ်တနံၤ. အဃိန့ၣ်လၢတနံၤ happy birthday န့ၣ် happy birthday to me, to me. အဃိန့ၣ် သးခုဒိၣ်မး တနံၤန့ၣ် ယလဲၤခီဖျိဘၣ်ယနံၣ်အိၣ်ဖျဲၣ်ဆၢက့ၤ, ဒီး ယတံၤဖိသကိးဖိဟ့ၣ်ယၤ thumbs up, ယတံၤဖိသကိးဖိဟ့ၣ်ယၤ ထဲန့ၢ်ယၤ message, တံၤဖိသ့ၣ်တဖၣ်ဟ့ၣ်ဂံၢ်ဘါလၢဒီတနံၤအကျၢၤလၢယတၢ်ဟူးတၢ်ဂဲၤလၢ အဝဲန့ၣ် ပှၤဘၣ်ကီဘၣ်ခဲမ့ၢ်ဂ့ၤ, ပှၤမုၣ်ကမဲဖိဃဲမ့ၢ်ဂ့ၤ, ပထံကီၢ်သူၣ်ဒူဘၣ်ဒိဘၣ်ထံးမ့ၢ်ဂ့ၤ, တၢ်ခဲလၢာ်လၢယတၢ်ဟူးတၢ်ဂဲၤန့ၣ် ယစံးဘျုးဘၣ်က့ၤ ယတံၤဖိသကိးဖိလၢအကွၢ်ယမဲာ်လၢ live ပူၤမ့ၢ်ဂ့ၤ, လၢ YouTube မ့ၢ်ဂ့ၤ, ခဲလၢာ်ခဲဆ့ ယွၤကဆိၣ်ဂ့ၤသု, ခီဖျိလၢသုဟ့ၣ်ယၤ thumbs up, ခီဖျိလၢသုဟ့ၣ်ယၤကျိာ်ဖိစ့ဖိလၢယကဘၣ်မၤစၢၤယပှၤကလုာ်, အဃိန့ၣ်န့ၣ် ယမၤစၢၤဘၣ် ခီဖျိလၢသုလီၤ. ခီဖျိလၢသုဟ့ၣ်တၢ်မၤဘူၣ်မၤတီၢ်လၢယစုပူၤဒီးယမၤစၢၤဘၣ်, အဃိန့ၣ် ယစံးဘျုးသုလၢကတၢၢ်လၢတသ့ဘၣ်လၢသးဒီဖျၢၣ်မုၢ်, ယွၤဆိၣ်ဂ့ၤသု, သုတၢ်လၢာ်ဘူၣ်လၢာ်စ့ၤခဲလၢာ် ယွၤကမၤလၢပှဲၤက့ၤသုခဲလၢာ်ခဲဆ့, သုတၢ်သူၣ်ဂ့ၤသးဝါသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤ, ဒီးသုတၢ်သူၣ်ဂ့ၤသးဝါသ့ၣ်တဖၣ် ကဘၣ်တၢ်ပာ်ပနီၣ်လၢကစၢ်ယွၤ, ဒီးမုၢ်တနံၤပကထံၣ်လိာ်သးလၢမူခိၣ်န့ၣ် တပျံၤဘၣ်. ပကထံၣ်လိာ်သးလၢမူခိၣ်, ဟီၣ်ခိၣ်အံၤမ့ၢ်တၢ်တစိၢ်တလီၢ်လီၤ. ဟီၣ်ခိၣ်အံၤမ့ၢ်တၢ်တစိၢ်တလီၢ်လီၤ. ဟီၣ်ခိၣ်အံၤမ့ၢ်ဝဲဒၣ်တၢ်ဘှံးဘှီအံၤနီၢ်အလီၢ် လၢပကဘၣ်ထံၣ်ကမၣ်လီၤသး ဘၣ်တဲဆါဘၣ်တၢ် ဘၣ်ဆၣ်နာ်က့န့ၣ် ကစၢ်နၢ်ပၢၢ်လီၤ. ကစၢ်နၢ်ပၢၢ် မုၢ်တနံၤန့ၣ်လၢ မူခိၣ်န့ၣ် ပကထံၣ်လိာ်သးလီၤတံၢ်လံ တၢ်မုာ်တၢ်ခုၣ်. အဃိန့ၣ် ဖဲပအိၣ်မူလၢဟီၣ်ခိၣ်ချၢန့ၣ် ပ credit န့ၣ် ပ credit လၢအဂ့ၤကတၢၢ်န့ၣ် ပကဘၣ်မၤစၢၤပှၤမုၣ်ကမဲဖိဃဲ, ပဘၣ်မၤစၢၤပှၤနးပှၤကျံ, ပဘၣ်မၤစၢၤပှၤလၢအလိၣ်ပတၢ်မၤစၢၤ, အန့ၣ်ပ credit လီၤ. ပ credit လီၤ. တၢ်ဒဲးဘးတၢ်တဂ့ၤတဝါလၢအအိၣ်န့ၣ် တပူၤဒီးပှၤကညီနီတဂၤဘၣ်. ဘၣ်ဆၣ်နာ်က့န့ၣ် ကစၢ်ယွၤကွၢ်ကပာ်သ့လီၤ. ယထံၣ်ကန့ၣ် အဃိန့ၣ် တံၤဖိသကိးဖိသ့ၣ်ဧၢ, လၢတၢ်သးခုအပူၤဒီး အဲၣ်ဒိးတဲသုလီၤ. တနံၤန့ၣ် တၢ်လၢယလိၣ်ဘၣ်ဒိၣ်ကတၢၢ်မ့ၢ်ဒၣ် happy birthday တဖျၢၣ်, သု text message ဒီးခံထံၣ်တထံၣ်ဒီး share လီၤ, subscribe လီၤ. ဘၣ်မနုၤလဲၣ် သုမ့ၢ်တံၤသကိးလၢအဂ့ၤလီၤ. ယမၤ YouTube မ့ၢ်ဂ့ၤ, ယမၤ Facebook မ့ၢ်ဂ့ၤ, သုမ့ၢ်တကွၢ်ဘၣ်, သုမ့ၢ်တဟ့ၣ်ဂံၢ်ဘါန့ၣ် ယ friend တအိၣ်ဘၣ်. ယ Facebook န့ၣ် မ့ၢ်တၢ်ခီလီလီလီၤ. ဒ်န့ၣ်အသိး YouTube စ့ၢ်ကီး ပှၤမ့ၢ်တဟ့ၣ် subscribe, share ဘၣ်န့ၣ် ယ YouTube န့ၣ် တမ့ၢ်အလဲၤတၢ်ကသ့က့ၤဘၣ်. မ့ၢ်ဒီးအလဲၤတၢ်မ့ၢ်တသ့န့ၣ်န့ၣ် တၢ်ကီတၢ်ခဲတအိၣ်ဘၣ်, ကိၢ်ကိၢ်ဂီၤဂီၤတအိၣ်ဘၣ်. နာ်က့ဒီး အခီပညီန့ၣ် ခီဖျိလၢအတလဲၤတၢ်ဘၣ်အဃိန့ၣ်ဒီး ပသ့ၣ်ညါအါထီၣ်လိာ်သးပတသ့စ့ၢ်ကီးဘၣ်. အဃိန့ၣ် ခဲအံၤန့ၣ် ပထံၣ်ဘၣ်တံၤဖိသကိးဖိ subscribe, share, သၢစၢၤ ဟ့ၣ်ဂံၢ်ဘါ ဟ့ၣ်ကူၣ်ဟ့ၣ်ဖးအဃိန့ၣ် ပတၢ်မၤသကိးပဖီၣ်လီၤပစု အါထီၣ်အါထီၣ် ပှၤသ့ၣ်ညါပှၤအါထီၣ် နၤသ့ၣ်ညါနၤသ့ၣ်ညါယၤအါထီၣ်, ဒီးတံၤဖိသကိးဖိလၢတနီၤပှၤတသ့ၣ်ညါလၢၤဘၣ် ပှၤသ့ၣ်ညါက့ၤအီၤ. အဃိန့ၣ်ဒီး မ့ၢ်တၢ်သးခု အဝဲန့ၣ်မ့ၢ်တၢ်ပာ်ဖှိၣ်မၤသကိးတခါက့ၤလီၤ. မ့ၢ်တၢ်ပာ်ဖှိၣ်မၤသကိးလၢပပှၤကလုာ်အဂီၢ်တခါစ့ၢ်ကီးလီၤ. အဃိန့ၣ် တၢ်ဘျုးယွၤဆိၣ်ဂ့ၤသုကိးဂၤဒဲးနီၤ, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, မ့ၢ်တမၤန့ၣ်က့ၤအီၣ်ဘၣ်ဒိၣ်ဒိၣ်. God bless you everyone. Merry Christmas. ယကပ့ၤလီၤနီၤ. ယကက့ၤကွၢ်ကဒါ တံၤဖိသကိးဖိထဲယ message လၢ happy birthday န့ၣ်ဝဲလဲၣ်နီၤ. တံၤဖိသကိးဖိသ့ၣ်, ခဲမုၢ်ဆ့ၣ်ခဲမုၢ်ဂီၤမး ယကတဲန့ၢ်သုတၢ်ကစီၣ်လၢအသီတခါ.